အိၣ်ဆူၣ်အိၣ်ချ့ ယပှၤကလုာ်ကညီဖိကိးဂၤဒဲး, ယၤဖိသၣ်သုးက့ယဲၢ် ဟဲဖျိထီၣ်ကဒီးအသီတဘျီလံနီၤ. အဃိသတးန့ၣ် ယဘၣ်သးဟဲဖးဒီးစီၤအီၤလးအတၢ်ကွဲးအိၣ်ဝဲဒၣ်တခါ, ပှၤအါဂၤန့ၣ်ကဖးဘၣ်ဒၣ်စီၤအီၤလးတၢ်ကွဲးလံ, ဒီးတနီၤနီၤဒုးတဖးဘၣ်နီၤ. ဒီးစီၤအီၤလးတၢ်ကွဲးန့ၣ် အဝဲ လၢအလံာ်ပူၤန့ၣ် ကွဲးဝဲဒၣ်ပှၤကညီအဂ့ၢ်အကျိၤအိၣ်ဝဲဒၣ်ဒီဒူၣ်, ဘၣ်ဆၣ်ဒီး လၢဖံတထံၣ်န့ၣ် အဝဲကွဲးဝဲဒၣ်တခါန့ၣ် စံးဝဲဒၣ်ဒ်လဲၣ်နီၤ. စံးဝဲဒၣ်လၢ ပမ့ၢ်ကွၢ်လၢကဘျံးပၤ 248 န့ၣ် အဝဲကွဲးဝဲဒၣ်တခါန့ၣ် တၢ်အဲၣ်နီၤ, တၢ်အဲၣ်န့ၣ်အိၣ်ဝဲဒၣ်ခံမံၤနီၤ, တၢ်အဲၣ်န့ၣ်အိၣ်ဝဲဒၣ်ခံခါ, ဒီးပမ့ၢ်ဆိကမိၣ်ဝဲဒၣ်လၢ မုၢ်မဆါတနံၤအံၤန့ၣ် လၢဟီၣ်ခိၣ်ချၢအံၤန့ၣ် တၢ်အဲၣ်န့ၣ် အိၣ်ဝဲဒၣ်အကလုာ်ကလုာ်နီၤ, တၢ်အဲၣ်အိၣ်ဝဲဒၣ်အကလုာ်ကလုာ်လၢပဂံၢ်ထီၣ်ဒွးထီၣ်အီၤ တန့ၢ်တသ့ဘၣ်. ဘၣ်ဆၣ်ဒီး စီၤအီၤလးန့ၣ် အဝဲကွဲးဝဲဒၣ် ဖံဖံန့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်တၢ်အဲၣ်န့ၣ် အိၣ်ဝဲဒၣ်ခံမံၤန့ၣ်လီၤ. လၢတၢ်အဲၣ်ခံမံၤအံၤဒ်အံၤ အဖီခိၣ်န့ၣ် အဝဲစံးဝဲဒၣ်လဲၣ်, အစံးဝဲဒၣ်လၢ ဖိသ့ၣ်လံၤသ့ၣ်ဧၢ, တၢ်သိၣ်တၢ်သီခဲလၢာ်အခိၣ်သ့ၣ်န့ၣ် မ့ၢ်ဝဲဒၣ်တၢ်အဲၣ်လီၤ. အဃိသတးန့ၣ် အဝဲစံးဒၣ်လၢဟီၣ်ခိၣ်ချၢန့ၣ် တၢ်သိၣ်တၢ်သီခဲလၢာ်အခိၣ်သ့ၣ်, အခိၣ်သ့ၣ်န့ၣ်မ့ၢ်ဝဲဒၣ်တၢ်အဲၣ်လီၤ. လၢတၢ်န့ၣ်အဃိသတးန့ၣ် စီၤအီၤလးန့ၣ် အဝဲကွဲးအါထီၣ်ဒီး အဝဲစံးဝဲဒၣ်ဒ်လဲၣ်, အဝဲစံးအါထီၣ်ဝဲဒၣ်လၢ တၢ်အဲၣ်န့ၣ် အိၣ်ဝဲဒၣ်ခံမံၤန့ၣ်လီၤ. ဒီးတၢ်အဲၣ်ခံမံၤန့ၣ် မ့ၢ်ဝဲဒၣ်မနုၤလဲၣ်. ပှၤအါဂၤကသ့ၣ်ညါလီၤ. စီၤအီၤလးန့ၣ် အဝဲကွဲးဒၣ်တၢ်အဲၣ်ခံမံၤန့ၣ် မ့ၢ်ဝဲဒၣ်ဒ်လီၤ. တၢ်အဲၣ်တၢတမံၤန့ၣ် မ့ၢ်ဝဲဒၣ် တၢ်အဲၣ်ယွၤထီၣ်ဆူမူခိၣ်နီၤ, ဒီးတၢ်အဲၣ်ခံမံၤတမံၤန့ၣ် မ့ၢ်ဝဲဒၣ် တၢ်အဲၣ်ယွၤလီၤဆူဟီၣ်ခိၣ်နီၤ. အဃိသတးန့ၣ် အဝဲနီၤဖးလီၤဝဲဒၣ်ခံထံၣ်, တၢ်အဲၣ်ယွၤဒီးထီၣ်ဆူမူခိၣ်, တၢ်အဲၣ်ယွၤဒီးလီၤဆူဟီၣ်ခိၣ်. လၢတၢ်န့ၣ်အဃိသတးန့ၣ် တၢ်အဲၣ်ယွၤဒီးထီၣ်ဆူမူခိၣ်န့ၣ် အဝဲစံးဝဲဒၣ်လၢ တၢ်အဲၣ်ယွၤဒီးထီၣ်ဆူမူခိၣ်န့ၣ် မ့ၢ်ဝဲဒၣ်ပဘၣ်အဲၣ်ဝဲဒၣ် ပကစၢ်ယွၤ, ပဘၣ်အဲၣ်ဝဲဒၣ်ပကစၢ်ယွၤ, ဒီးပကဘၣ်စူၢ်ဘၣ်နာ်ဝဲဒၣ်ပကစၢ်ယွၤ, ဒီးပဘၣ်အဲၣ်အီၤလၢပသူၣ်ကံၢ်သးလဲ, ဒီးတၢ်လၢအဘၣ်ဃးဒီးမုၣ်ကီၤလံၢ်အလုၢ်အလၢ်ခဲလၢာ်ခဲဆ့န့ၣ် ပကဘၣ်စူးကွံာ်ညိကွံာ်အီၤလီၤ. ဒီးပကစၢ်ယွၤန့ၣ် ပကဘၣ်အဲၣ်အီၤ, ဒီးကစၢ်ယွၤန့ၣ် အဘျုးအိၣ်ဝဲဒၣ်ထူးထူးတီၤတီၤ လီၤထူလီၤယိာ်လၢပဖီခိၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်အဲၣ်ယွၤတၢတကလုာ်လၢစီၤအီၤလးကွဲးတ့ၢ်ဝဲဒၣ် တၢ်အဲၣ်ယွၤထီၣ်ဝဲဒၣ်ဆူမူခိၣ်န့ၣ်လီၤ. ဒီးတၢ်အဲၣ်ခံမံၤတမံၤန့ၣ်မ့ၢ်ဝဲဒၣ် တၢ်အဲၣ်ခံမံၤတမံၤန့ၣ် မ့ၢ်ဝဲဒၣ် တၢ်အဲၣ်ယွၤလီၤဆူဟီၣ်ခိၣ်, တၢ်အဲၣ်ယွၤလီၤဆူဟီၣ်ခိၣ်န့ၣ် အဝဲစံးဝဲဒၣ်လၢ တၢ်အဲၣ်ယွၤလီၤဆူဟီၣ်ခိၣ်န့ၣ် မ့ၢ်ဝဲဒၣ်ပဘၣ်အဲၣ်လိာ်ပသးသကိးသကိး, ပှၤတဂၤဒီးတဂၤန့ၣ် ပဘၣ်အဲၣ်လိာ်ပသး, ပဘၣ်ကဟုကယာ်လိာ်ပသး, ပဘၣ်တိစၢၤမၤစၢၤလိာ်ပသး, ပဘၣ်သူၣ်ကညီၤသးကညီၤလိာ်ပသး, ဒီးပဘၣ်အံးထွဲကွၢ်ထွဲလိာ်ပသး, ဒီးတၢ်လၢပအဲၣ်လိာ်ပသးတဂၤဒီးတဂၤန့ၣ် ပှၤတဂၤန့ၣ် အတၢ်ဖိတၢ်လံၤန့ၣ် ပကဘၣ်ကဟုကယာ်အီၤဒ်သိးဒီးပတၢ်လီၤ. ဒီးပတၢ်န့ၣ် ပှၤအဂၤန့ၣ် ကဘၣ်ကဟုကယာ်ပတၢ် ဒ်သိးအဝဲအတၢ်လီၤ. ဒီးတၢ်လၢပအဲၣ်လိာ်ပသးတဂၤတဂၤန့ၣ် တဲဒၣ် ပတဘၣ်တဲဆါလိာ်ပသးဘၣ်, ပတဘၣ်မၤဒၢၣ်လိာ်ပသးဘၣ်, ပတဘၣ်မၤတရီတပါလိာ်ပသးဘၣ်, ပတဘၣ်သူၣ်ထီၣ်သးဟ့လိာ်ပသးဘၣ်, ပတဘၣ်သူၣ်က့ၣ်သးကါလိာ်ပသးဘၣ်, ဒီးတဂၤဒီးတဂၤန့ၣ် ပကဘၣ်အဲၣ်လိာ်ကွံလိာ်ပသး, ဒီးလၢတၢ်အဲၣ်လိာ်ကွံလိာ်ပသးဒ်အံၤအဃိသတးန့ၣ် မ့ၢ်တၢ်ပာ်ဖျါထီၣ်ဝဲဒၣ် တၢ်အဲၣ်ယွၤဒီးလီၤဆူဟီၣ်ခိၣ်န့ၣ်လီၤ. အဃိသတးန့ၣ် အဝဲပာ်ဖျါထီၣ်ဝဲဒၣ် တၢ်အဲၣ်ခံကလုာ်အံၤန့ၣ် မ့ၢ်လၢ တၢ်သိၣ်တၢ်သီခဲလၢာ်အခိၣ်သ့ၣ်န့ၣ် မ့ၢ်ဝဲဒၣ်တၢ်အဲၣ်ခံမံၤအံၤန့ၣ်လီၤ. အဃိသတးန့ၣ် မ့မ့ၢ်ဘၣ်ကီးက့ၤ အနီၢ်နီၢ်ဒုး တၢ်ခဲလၢာ်ဒုးမ့ၢ်ဒၣ်နီၤ, တဂၤလၢတၢ်ဘူၣ်တၢ်ဘါ ယတတဲဆါတၢ်ဘူၣ်တၢ်ဘါဘၣ်, ခရံာ်ဖိမ့ၢ်ဂ့ၤ, ဘူၣ်ဒၤမ့ၢ်ဂ့ၤ, မူစလ့ၣ်မ့ၢ်ဂ့ၤ, ခရံာ်ထံမ့ၢ်ဂ့ၤ, ခဲသ့ၣ်လံၤမ့ၢ်ဂ့ၤ တၢ်ဘူၣ်တၢ်ဘါခဲလၢာ်န့ၣ် နာ်ဝဲဒီး နာ်ဝဲဒၣ်အကစၢ်ယွၤဒီး အဲၣ်ဒိးထီၣ်ဝဲဒၣ်ဆူမူခိၣ်န့ၣ်လီၤ. အန့ၣ်မ့ၢ်ဝဲဒၣ်တၢ်အဲၣ်တၢတကလုာ်လၢတၢ်အဲၣ်ယွၤဒီး ထီၣ်ဝဲဒၣ်ဆူမူခိၣ်, ဒီးတၢ်အဲၣ်ခံကလုာ်ကလုာ်န့ၣ် ဒ်သိးစီၤအၤလးကွဲးတ့ၢ်လီၤ. တၢ်အဲၣ်ယွၤဒီးလီၤဆူဟီၣ်ခိၣ်န့ၣ် ဒ်ပမ့ၢ်ပှၤဟီၣ်ခိၣ်ဖိအသိး ပှၤတဂၤဒီးတဂၤန့ၣ် ပအိၣ်ဒီးတၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤ ဒီးတၢ်သူၣ်အိၣ်သးအိၣ်လိာ်သးကဒဲကဒဲ, အဃိသတးန့ၣ် အဝဲန့ၣ်ပာ်ဖျါထီၣ်ဝဲဒၣ် တၢ်အဲၣ်ယွၤ, ပအဲၣ်ယွၤအဃိသတးဒီး တၢ်အဲၣ်လၢအလီၤဆူဟီၣ်ခိၣ်န့ၣ် ပပာ်ဖျါထီၣ်ဝဲဒၣ် တၢ်အဲၣ်ပှၤလၢပခိၣ်ပဃၢၤ တၢ်တိစၢၤမၤစၢၤလိာ်ပသး ဒီးတၢ်ကဟုကယာ်လိာ်ပသး, အဃိသတးန့ၣ် အဝဲပာ်ဖျါထီၣ်ဝဲဒၣ် တၢ်အဲၣ်ယွၤဒီးလီၤဆူဟီၣ်ခိၣ်, တၢ်အဲၣ်ယွၤဒီးလီၤဆူဟီၣ်ခိၣ် အဃိသတးန့ၣ် တၢ်အဲၣ်ခံကလုာ်အံၤန့ၣ် မ့ၢ်ဝဲဒၣ် တၢ်အဲၣ်အခိၣ်သ့ၣ်အဒိၣ်ကတၢၢ်လၢအဝဲ မၤလိာ်ထွဲဒၣ်ဖိသ့ၣ်လံၤသ့ၣ်န့ၣ်လီၤ. အဃိသတးန့ၣ် အဝဲစံးဝဲဒၣ်လၢဖိသ့ၣ်လံၤသ့ၣ်ဧၢ, တၢ်သိၣ်တၢ်သီ ခဲလၢာ်အခိၣ်သ့ၣ်န့ၣ် မ့ၢ်ဝဲဒၣ်တၢ်အဲၣ်လီၤ. ဒီးတၢ်အဲၣ်န့ၣ် အိၣ်ဝဲဒၣ်ခံမံၤ ဒ်ယတဲတ့ၢ်လၢအဖီခိၣ်အသိးန့ၣ်လီၤ. တၢ်အဲၣ်တၢတကလုာ်န့ၣ် ထီၣ်ဝဲဒၣ်ဆူမူခိၣ်, ဒီးတၢ်အဲၣ်ခံတကလုာ်န့ၣ် မ့ၢ်ဝဲဒၣ်, တၢ်အဲၣ်တၢတကလုာ်န့ၣ် မ့ၢ်ဝဲဒၣ်တၢ်အဲၣ်ယွၤဒီးထီၣ်ဆူမူခိၣ်, ဒီးတၢ်အဲၣ်ခံမံၤတမံၤန့ၣ် မ့ၢ်ဝဲဒၣ်တၢ်အဲၣ်ယွၤဒီးလီၤဆူဟီၣ်ခိၣ်န့ၣ်လီၤ. ဒီးပှၤတကလုာ်ဒီးတကလုာ်န့ၣ် အမ့ၢ်လီၤ လၢတၢ်အဲၣ်ယွၤဒီးလီၤဆူန့ၣ် တၢ်အဲၣ်လိာ်ကွံလိာ်သးအိၣ်လီၤနီၤ. ဒ်သိးပဝဲပှၤကညီကလုာ်ကဒဲကဒဲန့ၣ် ပတၢ်အဲၣ်လိာ်ကွံလိာ်ပသးဒီး ပတၢ်တိစၢၤမၤစၢၤလိာ်ပသးန့ၣ် အိၣ်ဝဲဒၣ်ထီဘိတဘိယူၢ်ဃီလီၤနီၤ. အဃိသတးန့ၣ် လၢ ပမ့ၢ်ဘၣ်ကွၢ်က့ၤ လၢကစၢၢ်ခံကလိလိၤန့ၣ် ပှၤကညီန့ၣ် အဝဲသ့ၣ်တခီန့ၣ် သူၣ်တီသးတီလိာ်အသးနီၤ. တဂၤဒီးတဂၤန့ၣ် အဝဲပာ်ကဲလိာ်အသးသ့မးနီၤ. တၢ်ဖိတၢ်လံၤတခါအံၤတခါဂ့ၤန့ၣ် အဝဲန့ၣ် အံးထွဲကွၢ်ထွဲဝဲဒီးကဟုကယာ်လိာ်အသး ဒီးအကဲဝဲတၢ်ဖိတၢ်လံၤလၢအတၢ် တမ့ၢ်အတၢ်ဘၣ်ဆၣ်သနာ်က့န့ၣ် တမ့ၢ်အဟံးအီၤ ဟုးအီၤ မ့ၢ်လဲၣ် ဟးအီၣ်ခူသူၣ်မၤဟးဂူာ်မၤဂီၤမၤဂီၤဝဲဘၣ်. ပာ်ဝဲဒ်သိးအတၢ်အဃိသတးန့ၣ် မ့ၢ်ဝဲဒၣ်ပာ်ဖျါထီၣ်ဝဲဒၣ်တၢ်အဲၣ်ယွၤဒီးလီၤဆူဟီၣ်ခိၣ်န့ၣ်လီၤ. ဒီးပှၤတကလုာ်ဒီးတကလုာ်လၢ ကလုာ်အဂၤမ့ၢ်ဂ့ၤန့ၣ် တၢ်တိစၢၤမၤစၢၤလိာ်သးအိၣ်လီၤ. အဃိသတးန့ၣ် မ့ၢ်စ့ၢ်ကီးဝဲဒၣ် ပာ်ဖျါထီၣ်ဝဲဒၣ် တၢ်အဲၣ်ယွၤ, တၢ်အဲၣ်ယွၤဒီးလီၤဆူဟီၣ်ခိၣ်န့ၣ်လီၤ. လၢတၢ်အဲၣ်ခံမံၤအံၤန့ၣ် စီၤအၤလးပာ်ဖျါထီၣ်ဝဲဒၣ် လၢအမ့ၢ်ဝဲဒၣ် တၢ်အဲၣ်လၢအရ့ဒိၣ်ကတၢၢ်လၢ ပှၤဟီၣ်ခိၣ်ဖိအဂီၢ် လၢအမ့ၢ်ဝဲဒၣ် ပစံးတ့ၢ်မးလၢအမ့ၢ်ဝဲဒၣ် တဂၤဒီးတဂၤလၢအမ့ၢ်ဝဲတၢ်ဘူၣ်တၢ်ဘါ တကလုာ်ဂ့ၤတကလုာ်ဂ့ၤ တခါဂ့ၤတခါဂ့ၤ အဃိသတးန့ၣ် တၢ်အဲၣ်ယွၤန့ၣ် ထီၣ်ဆူမူခိၣ် ဒီး ဘူၣ်ဒၣ်မ့ၢ်ဂ့ၤန့ၣ် အတၢ်စူၢ်တၢ်နာ်ဒီး အဲၣ်ဒိးထီၣ်ဆူမူခိၣ်လီၤ. ခရံာ်ဖိမ့ၢ်ဂ့ၤကန့ၣ်လီၤ. ဒီး စန့ၤသ့မ့ၢ်ဂ့ၤကန့ၣ်လီၤ. ဒ်သိးယတဲလီၤ တၢ်ဘူၣ်တၢ်ဘါခဲလၢာ်န့ၣ် အတၢ်အဲၣ်ယွၤအိၣ်ဝဲဒၣ်ဒီး ထီၣ်ဝဲဒၣ်ဆူမူခိၣ်လီၤ. ဒီးတၢ်အဲၣ်ခံမံၤတမံၤန့ၣ်မ့ၢ် တၢ်အဲၣ်ယွၤဒီးလီၤဆူဟီၣ်ခိၣ်လၢပှၤဟီၣ်ခိၣ်ဖိကဒဲကဒဲ ကတိစၢၤမၤစၢၤလိာ်အသးန့ၣ်လီၤ. အဃိသတးန့ၣ် ယဟဲတဲဘၣ်ဃးဒီး စီၤအၤလးတၢ်ကွဲးဝဲလၢအမ့ၢ်ဝဲဒၣ်တၢ်အဲၣ်ခံ ကလုာ်အဝဲအံၤန့ၣ်လီၤ. ပှၤအါဂၤကဖးဘၣ်လံ. ဒီးယတၢ်တဲအံၤန့ၣ် မ့ၢ်ဒၣ်ယတၢ်တဲလိာ်ကွဲလီၤ. အိၣ်ဒၣ်ယဟဲဖးဒီး ယပာ်လီၤဒ်သိးကမ့ၢ်ဝဲဒၣ်တၢ်သ့ၣ်နီၣ်ဖိတခါလၢယဂီၢ်နီၤ. တမ့ၢ်လၢယမၤအီၤ YouTube ဘၣ်. ယတၢ်တဲယၤယဘၣ်ဃးဒီး ပှၤကညီတၢ်ကွဲးတၢ်စံၣ်စိၤတခါတခါတခါန့ၣ်လီၤ. ဒီးယအဲၣ်ဒိးတဲထီၣ်လၢပှၤကညီတၢ်စံၣ်စိၤတဲစိၤန့ၣ် အိၣ်ဝဲဒၣ်အါမး ပှၤအါဂၤအဲၣ်ဒိးနၢ်ဟူအိၣ်စ့ၢ်. ဘၣ်ဆၣ်သနာ်က့န့ၣ် အကဲယၤန့ၣ် တဘျီတခီၣ်န့ၣ် ယတချုး ယဘၣ်ယအဲၣ်ဒိးဟဲဖး ဟဲတဲဒီးဟူ ယပှၤကလုာ်သူၣ်ဘီၣ်သးစၢ်လၢခံတစိၤဘၣ်ဃးဒီးပှၤကညီတၢ်စံၣ်စိၤတဲစိၤ ဘၣ်ဆၣ်ယတချုးဘၣ်နီၤ. ပှၤကိးဂၤဒဲးန့ၣ် ပသ့ၣ်ညါအိၣ်ဒီးတၢ်ဖံးတၢ်မၤလီၤ. နာ်သက့အီၤန့ၣ် တၢ်ဆၢကတီၢ်မ့ၢ်အိၣ်ဒီး ယကဟဲတဲဖးဘၣ်ဃးဒီးပှၤကညီတၢ်စံၣ်စိၤတခါတခါလၢလီၢ်ခံန့ၣ် သ့စ့ၢ်ကီးဝဲဒၣ်န့ၣ်လီၤ. အဃိသတးန့ၣ် တမ့ၢ်လၢ ယမၤ YouTube ဘၣ်, ယမ့ၢ်ချုးဒီးယတဲ ယလီၤမၢ်ခံလါသၢလါ ယၤန့ၣ် အိၣ်ယံၤ ဒီးတဘျီဘျီယဟဲဖျိထီၣ်က့ၤ အဃိသတးန့ၣ် လၢတဘျီညါအဃိသတးဒီး ယဟဲဖးဒီးတဲဘၣ်ဃးဒီးစီၤအၤလးတၢ်ကွဲး လၢအမ့ၢ်ဝဲဒၣ် တၢ်အဲၣ်အခိၣ်သ့ၣ်အဒိၣ်ကတၢၢ် ခံမံၤလၢအမ့ၢ်ဝဲဒၣ် တၢ်အဲၣ်ယွၤဒီးထီၣ်ဆူမူခိၣ် ဒီးတၢ်အဲၣ်ယွၤဒီး လီၤဆူဟီၣ်ခိၣ်န့ၣ်လီၤ. အဃိသတးယတဲဒၣ်ဒ်လီၤနီၤ. ဒီပုၢ်ဒီဝဲၢ်သရၣ်သမါခိၣ်နၢ်ခဲလၢာ် ယတၢ်တဲအဝဲအံၤ မ့ၢ်ကမူၤကမၣ် ဝံသးစူၤယၤ ပှၤအါဂၤကဖးဘၣ်စီၤအၤလးတၢ်ကွဲးလံ. အဃိသတးန့ၣ် အဝဲမ့ၢ်ဒၣ်ယဟဲတဲဒၣ် တၢ်ဂ့ၢ်အခိၣ်သ့ၣ်န့ၣ်မ့ၢ်ဒၣ် တၢ်အဲၣ်ယွၤနီၢ်နီၢ် ဒီးထီၣ်ဆူမူခိၣ်, တၢ်အဲၣ်ယွၤနီၢ်နီၢ် ဒီး လီၤစိၤအခိၣ်န့ၣ်လီၤ. အဃိသတးန့ၣ် တဲဒၣ်ပှဲၤပှဲၤအံၤ ဒီးပှၤအါဂၤမ့ၢ်ဖးဘၣ်ဒီးကတဲဝဲဒၣ်အါန့ၢ်ယၤ, ပှၤလၢအတဲဒၣ်သ့မ့ၢ်အံၤပျံၤသွဲၣ်သ့ၣ်တဖၣ်န့ၣ် ကတဲဒၣ်သ့ဒိၣ်န့ၢ်ယၤလီၤ. အဃိသတးန့ၣ် မ့ၢ်ယၤဒုးယတဲဒၣ်ဒ်လီၤ. မ့ၢ်ဒၣ်တၢ်အဲၣ်နီၢ်နီၢ်အဃိသတးန့ၣ် မ့ၢ်စ့ၢ်ကီးတၢ်တခါလၢဒုးသ့ၣ်နီၣ်ထီၣ်က့ၤပှၤ လၢတၢ်အဲၣ်ယွၤဒီးထီၣ်ဆူမူခိၣ် တၢ်အဲၣ်ယွၤဒီးလီၤစိၤအခိၣ်န့ၣ်လီၤ. အဃိသတးန့ၣ် လၢခံတၢ်ဘျုးကိးဂၤဒဲး လၢဒီပုၢ်ဝဲၢ်လၢ ကွၢ်ဝဲဒၣ်ယတၢ်တဲလိာ်ကွဲဘၣ်ဃးဒီး စီၤလးတၢ်ကွဲးအဝဲန့ၣ်လီၤ. တၢ်ဘျုးနီၤ ယွၤဆိၣ်ဂ့ၤသုကိးဂၤဒဲးနီၤ.